အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel. တနံၤညါအံၤ လါ August 31 သီ 2025 လၢပဟဲဟ့ၣ်နီၤဟ့ၣ်ခီလိာ်သးတၢ်ဂ့ၢ်တၢ်ကျိၤ information တၢ်ကစီၣ်ခံဘိတဘိန့ၣ်လီၤ. ယကတဲဝဲဒၣ်တၢ်ကစီၣ်တဘိအံၤလၢယဟံးန့ၢ်တၢ်ဆၢကတီၢ်လီၤလီၤဆီဆီလၢ ပကတဲဘၣ်ဃးလၢမုၢ်မဆါတနံၤညါအံၤ စဲအ့တၢ်ကူၣ်ဘၣ်ကူၣ်သ့ ပှၤ high technology လၢပကိးဝဲဒၣ် AI မ့ၢ်နီၤ. ပအိၣ်ဝဲဒၣ် generation လၢကီၢ်မုၢ်နုာ်ခဲအံၤန့ၣ် ပမ့ၢ်တဲန့ၣ် AI generation စးထီၣ်အသးလံ. ဒီးကတုၤဃီၤဝဲဒၣ်လၢပဖိပလံၤဆူမဲာ်ညါကၠိန့ၣ် ကအါထီၣ်ဂီၢ်ထီၣ်ဒီး ပတီၢ်ကထီထီၣ်ဝဲဒၣ်လီၤ. ဒီးဖဲန့ၣ်ပှၤအါဂၤန့ၣ် သူၣ်ခုသးခုဒိၣ်မးလၢ တၢ်ဖံးတၢ်မၤဘီၣ်ထီၣ်ညီထီၣ်, ဖဲလၢပအဲၣ်ဒိးသ့ၣ်ညါတၢ်တမံၤမံၤ, ဖဲလၢပအဲၣ်ဒိးနၢ်ဟူတၢ်တမံၤမံၤ, ပတဲလီၤတထံၣ် ပကွဲးလီၤတထံၣ်ဒီး တၢ်ဂ့ၢ်တၢ်ကျိၤဟဲထီၣ်လၢပှဲၤလီၤ. လၢအပူၤကွံာ် ပမ့ၢ်အဲၣ်ဒိးသ့ၣ်ညါတၢ်တမံၤမံၤ ပဘၣ်ဃုသ့ၣ်ညါ ပဘၣ်ဃုဖးလံာ် ပကလိၣ်ဘၣ်ဝဲဒၣ်ပှၤကွဲးလံာ်ဖိလၢအဂ့ၤ, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ကအိၣ်ဝဲဒၣ်လၢလံာ်ပူၤလဲၢ်ပူၤ ဒီးပမ့ၢ်အဲၣ်ဒိးသ့ၣ်ညါတၢ် ပကဘၣ်မၤလိန့ၢ်ဒၣ်လီၤ. ဘၣ်ဆၣ်သနာ်က့ မုၢ်မဆါတနံၤညါအံၤ သမူသကိးသ့ၣ်, နအဲၣ်ဒိးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤမနုၤမတၤလဲၣ်န့ၣ် အအိၣ်ပာ်ဝဲဒၣ်လၢ data center လၢ AI အ server အတၢ်ဖံးတၢ်မၤသ့ၣ်တဖၣ်န့ၣ် အပူၤခဲလၢာ်ခဲဆ့လီၤ. ဖဲနမ့ၢ်သံကွၢ်တထံၣ်ဒီး ဖဲနမ့ၢ်ဒိလီၤတထံၣ်န့ၣ် အဝဲကဆှၢအီၤနၤတၢ်ဂ့ၢ်တၢ်ကျိၤဒီဒူၣ်ဒီထၢလီၤ. ဟ့ၣ်ဒၣ်ဒိ နကတဲ Hey Siri, Hey Alexa, ဒီးအဝဲကတဲဆၢနၤတဘျီဃီလီၤ. ဒီးမ့ၢ်တၢ်လၢအညီဒိၣ်မး ဒီးမ့ၢ်တၢ်လၢအချ့ဒိၣ်မး လၢပှၤဟီၣ်ခိၣ်ဖိမုၢ်မဆါတနံၤညါအံၤ သူဝဲဒၣ် AI လၢပကိးဝဲဒၣ် artificial intelligence န့ၣ်လီၤ. မ့ၢ်ဝဲဒၣ် computer ခိၣ်နူာ် ချ့ဒိၣ်မး သ့ၣ်ညါတၢ်ခဲလၢာ် ဒီးဖဲအံၤန့ၣ် တၢ်လၢ consequence ဒီးတၢ်လၢအကပိာ်ထွဲထီၣ်အခံလၢမၤဘၣ်ဒိဝဲဒၣ်ပှၤဟီၣ်ခိၣ်ဖိ, မၤဘၣ်ဒိဝဲဒၣ်ဟီၣ်ခိၣ်လၢပအိၣ်တဖျၢၣ်အံၤ environment ခိၣ်ခုးန့ဆၢၣ် ဒီးမူခိၣ်ကလံၤသီၣ်ဂီၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲန့ၣ်ပှၤတနီၤနီၤမ့ၢ်တသ့ၣ်ညါဒံးဘၣ်ဒီး ပကဟဲဟ့ၣ်နီၤဟီၣ်ခိၣ်လိာ်သးဘၣ်ဃးလၢ AI အ pros and cons န့ၣ်လီၤ. ဒီး AI အိၣ်ဒီးအတၢ်ဘၣ်ဘျုးဘၣ်ဖှိၣ် တကပၤအိၣ်ဒီးအတၢ်ဘၣ်ယိၣ်စ့ၢ်ကီးန့ၣ်လီၤ. နကထံၣ်ဝဲဒၣ် company တဖျၢၣ်တဖျၢၣ် တခါဒၣ်ဝဲစုာ်စုာ်န့ၣ် ကအိၣ်ဝဲဒၣ်ဒီးအ data center မၤသးဒ်သိး computer မၤသးဒ်သိး phone နမ့ၢ်တူၢ်အီၤ နမ့ၢ်သူအီၤ အနၣ်ရံၣ်အါထီၣ်အါထီၣ်ဒီး ကကိၢ်သွးဒီးအဝဲကကဲဘူးအသးသ့ ကကတးထီၣ်အသးသ့လီၤ. ဒ်န့ၣ်အသိး AI company ခဲခဲအိၣ်ဝဲဒၣ် ကထီၣ်ဘးအဖျၢၣ်လၢအကလးလၢဟီၣ်ခိၣ်ချၢလၢပအိၣ်ခဲခဲအံၤ အဖျၢၣ်လၢအကလး အဃိသတးန့ၣ်ဒီး ပြၢလီၤအသးလၢ technology တဂၤဂၤတ့ထီၣ် ChatGPT, DeepSeek, GPT-3, GPT-4 အိၣ်အမျိုးမျိုးလီၤ. ဒ်သိးလၢပသူအီၤမုၢ်မဆါတနံၤညါအံၤ ပလဲၤဒိလီၤတထံၣ် app, application, hardware, software သ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢ ဒီးဖဲလၢအဝဲသ့ၣ်တ့ထီၣ်ဝဲဒၣ်အ computer အခိၣ်နူာ် တ့ထီၣ်ဝဲဒၣ်အ data center ပကတဲတ့ၢ်မးလၢတၢ်ဂ့ၢ်တၢ်ကျိၤအလီၢ်ခၢၣ်သးသ့ၣ်တဖၣ်အံၤန့ၣ် ကလိၣ်ဘၣ်ဝဲဒၣ်စဲးဖီကဟၣ်လၢအခိၣ်နူာ်ဒိၣ် တၢ်ဂ့ၢ်တၢ်ကျိၤဒ်အါဒီး အဝဲသ့ၣ်ကလိၣ်ဘၣ်ဝဲဒၣ် data center, computer အခိၣ်နူာ်သ့ၣ်တဖၣ်န့ၣ် ဒ်ဒိၣ်လီၤ. ဒီးဖဲလၢအဝဲသ့ၣ်မၤတၢ်န့ၣ် ကဘၣ်မၤဝဲဒၣ် 24 နၣ်ရံၣ် 24 နၣ်ရံၣ်လၢတအိၣ်ဘှံးအိၣ်သါဘၣ်. ဖဲလၢပှၤတဂၤမ့ၢ်ဒိလီၤဒီးသံကွၢ်ဝဲဒၣ် တဲယၤဘၣ်ဃးခဲမုၢ်ဆ့ၣ်မူခိၣ်ကလံၤမၤသးဒ်လဲၣ်, တဲယၤဘၣ်ဃး ခဲမဟိတၢ်ကမၤသးဒ်လဲၣ်, အဝဲကတဲနၤခဲလၢာ်လီၤ. တဲယၤဘၣ်ဃးပှၤတဂၤအံၤအဂ့ၢ်, တဲယၤဘၣ်ဃးကီၢ်ခိၣ်ခံဂၤတဂၤအဂ့ၢ်, တဲယၤဘၣ်ဃး Donald Trump အဂ့ၢ်, အဝဲကတဲဘၣ်နၤခဲလၢာ်ခဲဆ့ သ့ၣ်ညါတၢ်ခဲလၢာ်လီၤ. လၢအစဲးကးအတီၢ်ပူၤလီၤ. မၤတၢ်ချ့ဒိၣ်မး, ဘၣ်ဆၣ်သနာ်က့န့ၣ် စဲးဖီကဟၣ်လၢအအိၣ်ဝဲဒၣ်လၢ data center လၢအမၤတၢ်သ့ၣ်တဖၣ်အံၤန့ၣ် လိၣ်ဘၣ်ဝဲဒၣ်တၢ်ခုၣ်စ့ၢ်ကီးန့ၣ်လီၤ. ဒ်သိးပသ့ၣ်ညါအသိးလီၤ, ထံ မ့ၢ်ဝဲဒၣ် န့ဆၢၣ်တကလုာ်လၢအမၤခုၣ်လီၤကဘၣ်လီၤဝဲဒၣ်စဲးဖီကဟၣ်, မၤခုၣ်လီၤဝဲဒၣ်တၢ်န့ၣ်လီၤ. လၢတၢ်ဂ့ၢ်န့ၣ်အဃိ computer ခိၣ်နူာ် data center လၢ AI ပာ်ဖှိၣ်သးအလီၢ်ကျဲသ့ၣ်တဖၣ်နာ်က့န့ၣ် လိၣ်ဘၣ်ဝဲဒၣ်ထံသ့ၣ်တဖၣ်လၢကမၤခုၣ်ဝဲဒၣ်အစဲးဖီကဟၣ်လၢ အမၤတၢ်24 နၣ်ရံၣ်လၢတအိၣ်ဘှံးတအိၣ်သါဘၣ်န့ၣ်လီၤ. လၢတၢ်ဂ့ၢ်န့ၣ်အဃိ company အဖျၢၣ်လၢအကလး ခဲခဲအံၤလၢ AI company အပာ်ဃာ်ဝဲဒၣ် data center computer ခိၣ်နူာ်သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်ထံလၢ မၤခုၣ်ဝဲဒၣ် AI data center အဃိသတးန့ၣ်ဒီး သူဝဲဒၣ်ထံ လိၣ်ဘၣ်ဝဲဒၣ်ထံလၢအကဆှီ ထံလၢအဂ့ၤ လၢ ဒ်ပှၤဟီၣ်ခိၣ်ဖိလိၣ်ဘၣ်ဝဲဒၣ်အသိးန့ၣ်လီၤ. လၢတၢ်ဂ့ၢ်ဒ်န့ၣ်အဃိ ခီဖျိသးလၢ AI န့ၣ် သူဝဲဒၣ်ထံလၢအဂ့ၤ ထံလၢအကဆှီ ဒ်လၢပှၤကညီလိၣ်ဘၣ်ဝဲအသိးဒီး သူဝဲဒၣ်ပှၤကညီအထံသ့ၣ်တဖၣ်အံၤအဖီခိၣ်န့ၣ်ဒီး လၢပှၤဟီၣ်ခိၣ်ဖိအဂီၢ်န့ၣ် ထံလၢအကဆှီ ထံလၢအဂ့ၤန့ၣ် လီၤစှၤဝဲဒၣ်န့ၣ်လီၤ. ဖဲလၢနမ့ၢ်ဒိလီၤဝဲဒၣ် AI တထံၣ် နသံကွၢ်တၢ်သံကွၢ်တထံၣ် ဒီးလၢအစဲးကး အဝဲဟ့ၣ်နၤတၢ်ဆၢဆၢခဲလၢာ်ခဲဆ့အဖီခိၣ်န့ၣ် သူဝဲဒၣ်ထံအလံာ်လၢအဆံးလၢအဆံးလံန့ၣ်လီၤ. လၢတၢ်ဂ့ၢ်န့ၣ်န့ၢ်ဒ်န့ၣ်အဖီခိၣ် ပှၤမ့ၢ်ဒိလီၤဝဲဒၣ်တၢ်သံကွၢ်တထံၣ် အဂၤလၢအကယၤ အဂၤလၢအကထိ တနံၤပှဲၤဘျီတနံၤပှဲၤဘျီန့ၣ် ဆိကမိၣ်တမှံက့ၤထံကလိၣ်ဘၣ်ဝဲဒၣ် အဝဲသ့ၣ်ကလိၣ်ဘၣ်ဒၣ်ထံလၢအကဆှီန့ၣ် အလံာ်ပှဲၤလၢ ကလီၢ်ပှဲၤလၢကကွဲၢ်လံန့ၣ်လၢ်လၢ် အဃိသတးန့ၣ်ဒီး သမူသကိးသ့ၣ် က့ၤဆိကမိၣ်က့ၤ AI န့ၣ် မ့ၢ်တၢ်လၢအဂ့ၤလၢ high technology ဘၣ်ဆၣ်သနာ်က့န့ၣ် မၤဘၣ်ဒိက့ၤဝဲဒၣ်ဟီၣ်ခိၣ်လၢပအိၣ်တဖျၢၣ်အံၤန့ၣ်လီၤ. လၢတၢ်ဂ့ၢ်ဒ်န့ၣ်အဖီခိၣ် ကိးနံၣ်ဒဲးနကထံၣ်ဘၣ်ဝဲဒၣ်လၢထံကီၢ်တနီၤနီၤ လၢအပူၤကွံာ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ထံသံးနိသံး ဟီၣ်ခိၣ်ဃ့ထီတၢ်ဃ့ထီ, ထံကီၢ်လၢမူခိၣ်စူၤဒၣ်လဲာ်ခဲခဲအံၤန့ၣ် မူခိၣ်တစူၤလၢၤဘၣ်, ဒီးထံလီၤသံးနိလီၤသံးဝဲဒၣ်အဖီခိၣ်န့ၣ်လၢ မုၢ်မဆါတနံၤညါအံၤ AI company သ့ၣ်တဖၣ်န့ၣ် လဲၤဆီလီၤသးလၢအဝဲသ့ၣ်ထံကီၢ်အါ ဒီးဟံးန့ၢ်ဝဲဒၣ်ထံလၢအကဆှီ လၢပှၤကညီလိၣ်ဘၣ်ဝဲသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် challenge ဖးဒိၣ်လၢ ပှၤဟီၣ်ခိၣ်ဖိအတၢ်အိၣ်မူ nature အတၢ်အိၣ်ဆူၣ်အိၣ်ချ့, ဒီး AI တၢ်ကူၣ်ဘၣ်ကူၣ်သ့လၢအလဲၤထီၣ်လဲၤထီ, ဒီးဟံးက့ၤဝဲဒၣ်ပှၤဟီၣ်ခိၣ်ဖိအထံအနိ လၢအလိၣ်ဘၣ်ဝဲဒၣ်ထံလၢကဆှီသ့ၣ်တဖၣ်န့ၣ်လီၤ. ဒ်ပှၤဟီၣ်ခိၣ်ဖိလိၣ်ဘၣ်ဝဲဒၣ်ထံလၢအကဆှီအသိး AI စ့ၢ်ကီးလိၣ်ဘၣ်ဒၣ်ထံလၢအကဆှီလီၤ. တသူဝဲဒၣ်ပီၣ်လဲၣ်ထံလၢအအိၣ်ဒီးအံသၣ်ဘၣ်, တသူဝဲဒၣ်ထံဘၣ်အၢဘၣ်သီဘၣ်, ဒ်သိးလၢသုတမၤဘၣ်ဒိဝဲဒၣ်အ data center server သ့ၣ်တဖၣ်တဂ့ၤန့ၣ်လီၤ. ဒ်န့ၣ်အသိး သမူသကိးသ့ၣ် ထံလၢအကဆှီလၢပှၤဟီၣ်ခိၣ်ဖိသူညီနုၢ်ဝဲအသိးန့ၣ် AI စဲးဖီကဟၣ်ဟံးကွံာ်အဝဲသ့ၣ်တၢ်ခဲလၢာ်ဃၣ်ဃၣ် 34 မျးကယၤ, 28 မျးကယၤ, 50 မျးကယၤ လၢတၢ်လီၢ်လၢအါတီၤလၢအလီၤဆီလိာ်အသးန့ၣ်လီၤ. AI အ company အဖျၢၣ်ထီၣ်ဘးလၢအကလၤလၢဟီၣ်ခိၣ်ချၢခဲအံၤန့ၣ် ဆူမဲာ်ညါပှၤစဲအ့ၣ် ပှၤလၢအကွၢ်ထွဲဘၣ်ဃးလၢဟီၣ်ခိၣ် nature climate weather သ့ၣ်တဖၣ်န့ၣ် လၢအမ့ၢ်ဝဲဒၣ် UNEP တဲဝဲဒၣ်လၢ တုၤပလီၢ်ဝဲဒၣ်ဆူမဲာ်ညါန့ၣ် ဟီၣ်ခိၣ်အံၤကဃ့ထီဒိၣ်ထီၣ်ဒိၣ်ထီၣ်ဝဲဒၣ် ခီဖျိလၢပှၤကူၣ်ဘၣ်ကူၣ်သ့ technology လၢအဝဲသ့ၣ်တ့ထီၣ်ဝဲဒၣ်အ AI အစဲးဖီကဟၣ်လၢအသီအသီသ့ၣ်တဖၣ်အံၤ ဒီးကအါထီၣ်ကအါထီၣ်ဝဲဒၣ်ဆူမဲာ်ညါန့ၣ်လီၤ. အဃိသတးန့ၣ်ဒီး ကဘၣ်မၤလီၤတံၢ်ဝဲဒၣ် လၢထံလၢအဝဲသ့ၣ်လိၣ်ဘၣ်သ့ၣ်တဖၣ်န့ၣ် ကဘၣ်မၤဝဲဒၣ်ဒ်လဲၣ်, ဒီးဒ်သိးသုတမၤလီၤစှၤဝဲဒၣ်ပှၤဟီၣ်ခိၣ်ဖိထံ လၢအသူညီနုၢ်ဝဲသ့ၣ်တဖၣ် ဆူမဲာ်ညါလၢာ်တဂ့ၤန့ၣ် ကဘၣ်ဃုဝဲဒၣ်ကျဲလၢအသီန့ၣ်လီၤ. ဘၣ်ဆၣ်ဒီးတၢ်သိၣ်တၢ်သီတအိၣ်ဝဲဒၣ်နီတမံၤလၢ ကတြီဃာ်ဝဲဒၣ်ပှၤလၢအတ့ထီၣ်ဝဲဒၣ် AI အ company အစဲး software hardware သ့ၣ်တဖၣ်အံၤဘၣ်. ဘၣ်ဆၣ်သနာ်က့ဒီး company တနီၤနီၤ ဒ်သိး Microsoft ဒ်သိး Google တနီၤနီၤ အဝဲသ့ၣ်တူၢ်ဘၣ်ဝဲဒၣ်လၢ အဝဲအံၤကမ့ၢ်ဝဲဒၣ် တၢ်ဘၣ်ယိၣ်ဆူမဲာ်ညါလၢ ဖိလံၤလၢ next generation အဂီၢ်လၢကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ထံနိတၢ်ဂ့ၢ်ကီန့ၣ်လီၤ. ဒီးအဝဲသ့ၣ်စးထီၣ်ကတိၤဝဲဒၣ်လၢအဂ့ၢ်အကျိၤတနီၤ ဆူမဲာ်ညါကဘၣ်သူက့ၤဝဲဒၣ် တၢ်မနုၤလဲၣ်, ကဘၣ်သူဝဲဒၣ်ဒ်လဲၣ် ဒ်သိးလၢသုတဘၣ်ဒိဘၣ်ထံးဝဲဒၣ် ထံလီၤသံးနိလီၤသံးလၢဆူမဲာ်ညါတဂ့ၤန့ၣ်လီၤ. ဒ်သိးကသူလီၤစှၤဝဲဒၣ်ထံလၢ အဝဲသ့ၣ်လိၣ်ဘၣ်ဝဲဒၣ်ကမၤခုၣ်ဝဲဒၣ်အစဲးသ့ၣ်တဖၣ်အံၤန့ၣ်လီၤ. ကျဲအိၣ်ဝဲဒၣ်ခံမံၤလၢအဝဲသ့ၣ်မၤခုၣ်ဝဲဒၣ် အ AI data center computer လၢအမၤတၢ် 24 hour သ့ၣ်တဖၣ်န့ၣ် ဘၣ်မနုၤဃိလဲၣ် တၢ်သ့ၣ်တဖၣ်န့ၣ် အဝဲပာ်ဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤဒီဒူၣ်ဒီထၢခဲလၢာ်ခဲဆ့, တၢ်လၢနဘၣ်သးသ့ၣ်ညါ တၢ်လၢနသံကွၢ်န့ၣ်ဒီး အဝဲကတဲဘၣ်နၤတဘျီဃီတဘျီဃီလၢအစဲးကးတီၢ်ပူၤန့ၣ်လီၤ. ကျဲတၢတဘိလၢအဝဲသ့ၣ်သူဝဲဒၣ် fan နီၣ်ဝံၢ်ပာ်ကၤ လၢကမၤခုၣ်ဝဲဒၣ် ကဝံခုၣ်ဝဲဒၣ်အစဲးန့ၣ်လီၤ. ဘၣ်ဆၣ်သနာ်က့ဒီး တချံၣ်ဝဲဒၣ်တခုၣ်ဝဲဒၣ်ဒ်သိးလၢ အဝဲသ့ၣ်ကဘိနုာ်ဝဲဒၣ်ထံလၢပဲာ်လိပူၤ လၢမၤခုၣ်ဝဲဒၣ် အ computer ခိၣ်နူာ်သ့ၣ်တဖၣ်န့ၣ်ဘၣ်. ကျဲခံဘိအံၤ ပှၤ company လၢအတ့ထီၣ်ဝဲဒၣ် AI company data center စဲးဖီကဟၣ်လီၢ်ဒ်နထံၣ်အသိးအံၤ လိၣ်ဘၣ်ဝဲဒၣ်တၢ်ခုၣ်ဒိၣ်မးလၢကမၤခုၣ်အဝဲသ့ၣ် အ computer အ server သ့ၣ်တဖၣ်အံၤအဃိသတးန့ၣ်ဒီး လိၣ်ဘၣ်ဝဲဒၣ်ထံ အတၢ်မၤဂ့ၤဒိၣ်န့ၢ်ဒံးဝဲဒၣ် ပာ်ကၤန့ၣ်လီၤ. နီၣ်ဝံၢ်ကသုၣ်လၢကမၤခုၣ်အဝဲသ့ၣ်စဲးဖီကဟၣ်န့ၣ်လီၤ. လၢတၢ်ဂ့ၢ်ဒ်န့ၣ်အဖီခိၣ် ဃုကျဲဒ်သိးလၢကမၤခုၣ်လီၤဝဲဒၣ်စဲးသ့ၣ်တဖၣ်အံၤလၢ ထံကဆှီလၢအသူဝဲဒၣ်န့ၣ် ဒုးဟးထီၣ်ဝဲဒၣ်န့ၣ် ကက့ၤသူကဒါဝဲဒၣ်အသီတဘျီန့ၣ်လီၤ. ဘၣ်မနုၤအဃိလဲၣ် ခဲခဲအံၤ ထံလၢအဝဲသ့ၣ်ဟံးဝဲဒၣ်ထံကဆှီ လၢကမၤခုၣ်ဝဲဒၣ်အစဲးဖီကဟၣ်လၢ အဆီလီၤအသးလၢ server data server သ့ၣ်တဖၣ်အံၤန့ၣ်အဂီၢ်န့ၣ် ထံလၢအဟဲဝဲန့ၣ်လၢအခုၣ် ဒီးက့ၤဟးထီၣ်ဝဲဒၣ်လၢအကိၢ်န့ၣ် လီၤသံးဝဲဒၣ်တနီၤ, စံးတၢ်န့ၣ်ဒီးထံမ့ၢ်ဟဲဝဲနုာ်ဝဲဒၣ် 10 မျးကယၤ ဒီးလဲၤမၤခုၣ်လီၤဝဲဒၣ်အစဲးဖီကဟၣ်သ့ၣ်တဖၣ်လၢ အပာ်ဃာ်ဝဲဒၣ်လၢ data center computer ခိၣ်နူာ်သ့ၣ်တဖၣ်န့ၣ် ဒီးမ့ၢ်ဟးထီၣ်ကဒါက့ၤဝဲဒၣ်ထံလၢအကဒုးကထုးထီၣ် ကဒုးဟးထီၣ်က့ၤဝဲဒၣ်စဲးအတၢ်ကိၢ်န့ၣ် ထံလၢအဝဲနုာ်လီၤအလံာ် 10 န့ၣ် ဟးထီၣ်န့ၣ်ကအိၣ်ဝဲဒၣ်ထဲစှၤလံာ်ကိးဖိန့ၣ်လီၤ. အဝဲအံၤမ့ၢ်တၢ်မၤသံးဝဲဒၣ်ထံကျဲတခါလၢ Google မ့ၢ်ဂ့ၤ, Microsoft မ့ၢ်ဂ့ၤ, ChatGPT မ့ၢ်ဂ့ၤ, ကယဲၢ်မ့ၢ် AI အ software အ hardware သ့ၣ်တဖၣ်လၢအသူဝဲဒၣ်ထံအံၤန့ၣ် လီၤသံးလီၤသံးဝဲဒၣ်အါထီၣ်န့ၣ်လီၤ. ဖဲဖဲအံၤဒီး ထံကီၢ်လၢ Latin America တနီၤ, ထံကီၢ်လၢ ပှၤ technology သုထံသ့ၣ်တဖၣ်လဲၤဆီလီၤဝဲဒၣ်ကိးမုၢ်နံၤလၢအကီၢ်န့ၣ် ထံဖိကီၢ်ဖိအါမးဘၣ်ကွၢ်ဆၢၣ်မဲာ်ဝဲဒၣ်ဒီးထံလီၤသံးနိလီၤသံး, ထံတအိၣ်လၢအဝဲသ့ၣ်ကဘၣ်အီဝဲဒၣ်အဂီၢ်လၢၤဘၣ်, ဒီးအဝဲသ့ၣ်ထံကီၢ်တနီၤနီၤန့ၣ် စးထီၣ် protest ပာ်ဖျါထီၣ်သးဒီးစးဒးပၠးဝဲဒၣ်လၢ ကိးမုၢ်နံၤလၢ အလဲၤဆီလီၤဝဲဒၣ်လၢထံအကီၢ်သ့ၣ်တဖၣ် ဒ်သိးလၢပဒိၣ်ပပှၢ်တနီၤ တူၢ်လိာ်ဝဲဒၣ်စ့လၢတၢ်ဟ့ၣ်အီၤ လၢသုထံသုစၢၤလၢအဝဲလဲၤဆီလီၤဝဲဒၣ်ကိးမုၢ်နံၤ data center လၢအကီၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢ ထံဖိကီၢ်ဖိကမျၢၢ်န့ၣ်လီၤ. အကတၢၢ်ဒီးပှၤလၢအဘၣ်ကွၢ်ဆၢၣ်မဲာ်ဒၣ်န့ၣ် ကမျၢၢ်ဖိ လၢတန့ၢ်သူဘၣ်လီၤဝဲဒၣ်ထံဖိနိဖိလၢၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်လၢ ပှၤဟီၣ်ခိၣ်ဖိတနီၤနီၤတနၢ်ပၢၢ်ဘၣ် မုၢ်လၢ်သးခုဝဲဒၣ်ဒီး ပှၤစဲအ့ၣ်တၢ်ကူၣ်ဘၣ်ကူၣ်သ့လၢမုၢ်မဆါတနံၤညါအံၤလၢအချ့မၤတၢ် ဒီးမ့ၢ်တၢ်လၢအဂ့ၤန့ၣ်လီၤ. အဂၤတမံၤ AI ခိၣ်နူာ် လၢအဖျဲးအံၤန့ၣ် ဆူမဲာ်ညါ တၢ်ကတ့ထီၣ်ဝဲဒၣ်လၢ robot ကဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိတၢ်ဖံးတၢ်မၤအလီၢ်, ဒီးပှၤဟီၣ်ခိၣ်ဖိလၢမၤညီနုၢ်တၢ်သ့ၣ်တဖၣ်အတၢ်ဖံးတၢ်မၤတအိၣ်လၢၤဘၣ်. ဘၣ်မနုၤဃိလဲၣ် ဖဲလၢ AI replace ဝဲဒၣ်လၢပှၤကညီအလီၢ်န့ၣ် နကွၢ်ဘူးကတၢၢ်ဘၣ်ဃးလၢတၢ်သ့ၣ်ညါတၢ်ဃုသ့ၣ်ညါန့ၣ် နတလိၣ်ဘၣ်ဝဲဒၣ်သရၣ်သမါလၢအကတဲပၠးနၤတၢ်နီတမံၤလၢၤဘၣ်. နဒိလီၤ AI နဒိလီၤ ChatGPT နဒိလီၤမနုၤမတၤ Google Meta အိၣ်ဒီဒူၣ်ဒီထၢလီၤ အဝဲကတဲပၠးနၤတၢ်ဂ့ၢ်တၢ်ကျိၤခဲလၢာ်လီၤ. အဝဲန့ၣ်န့ၣ်ဒီး ကမၤလီၤစၢ်စ့ၢ်ကီးဝဲဒၣ် သရၣ်သမါ ပှၤကူၣ်ဘၣ်ကူၣ်သ့ ကူၣ်ဘၣ်ကူၣ်သ့သ့လံၤသ့လဲသ့ၣ်တဖၣ်တနီၤ အတၢ်ဖံးတၢ်မၤ, ဒီးဒ်န့ၣ်အသိး တၢ်မ့ၢ်ဒုးအိၣ်ထီၣ်ဝဲဒၣ် စက်ရုပ် robot လၢကမၤတၢ်လၢ company ကမၤတၢ်လၢစဲးဖီကဟၣ်ယိာ်သ့ၣ်တဖၣ်န့ၣ်ဒီး ကယီၤတၢ်ဝံကယီၤတၢ်ဃၢ လၢပှၤဟီၣ်ခိၣ်ဖိ လၢပှၤကမျၢၢ်ဖိအလီၢ်အကျဲသ့ၣ်တဖၣ်စ့ၢ်ကီးန့ၣ် ကဒုးလီၤစၢ်ဝဲဒၣ်ပှၤဟီၣ်ခိၣ်ဖိတၢ်ဖံးတၢ်မၤန့ၣ်လီၤ. အဝဲအံၤလၢဟီၣ်ခိၣ်ချၢလၢပအိၣ်လၢဆူမဲာ်ညါန့ၣ်ဒီး အိၣ်ဝဲဒၣ်လၢတၢ်ဘၣ်ယိၣ်ဒိၣ်မး လၢကမၤဘၣ်ဒိဝဲဒၣ်ပ ခိၣ်ဃၢၤန့ဆၢၣ် ထံသံးနိသံး ဖဲန့ၣ်ဒီးတၢ်ကကိၢ်တၢ်ကကဲၤဒိၣ်မး ကိးမုၢ်နံၤဒဲးန့ၣ် ပတူၢ်ဘၣ်ဝဲဒၣ်လၢ ဟီၣ်ခိၣ်လၢပအိၣ်ခဲခဲအံၤတဖျၢၣ်န့ၣ် တၢ်ကိၢ်ဆါထီၣ်ဆါထီၣ်ဝဲန့ၣ်လီၤ. ဘၣ်မနုၤဃိလဲၣ် ထံသ့ၣ်တဖၣ်န့ၣ်လီၤသံး ထံလၢပတဲအီၤခဲခဲန့ၣ် ပတဲဝဲဒၣ်ထံလၢအကဆှီ ထံလၢအဘျါ ထံလၢတၢ်သူအီၤ ထံလၢတၢ်အီၣ်လၢပှၤကမျၢၢ်ဖိ ဒီး AI န့ၣ် လိၣ်ဘၣ်ဝဲဒၣ်ထံလၢအဂ့ၤဒ်သိးပှၤဟီၣ်ခိၣ်ဖိလိၣ်ဘၣ်ဝဲဒၣ်လီၤ. တလိၣ်ဘၣ်ဝဲဒၣ်ပီၣ်လဲၣ်ထံဘၣ်. ဘၣ်မနုၤဃိလဲၣ် ပီၣ်လဲၣ်ထံအဟီတန့ၢ်ဘၣ်. လၢတၢ်ဂ့ၢ်ဒ်န့ၣ်အဖီခိၣ်န့ၣ်ဒီး ထံကီၢ်တနီၤနီၤဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ထံကီၢ်တၢ်ဂ့ၢ်ကီး စးထီၣ်ဝဲဒၣ်လံ လၢစးထီၣ်လၢ2022လံလံ ဒီးဆူမဲာ်ညါန့ၣ် တၢ်မ့ၢ်တဘှီဘၣ်အီၤဘၣ်ဒီး AI တၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်အါထီၣ်အါထီၣ်ဒီး company သ့ၣ်တဖၣ်မ့ၢ်အါထီၣ်အါထီၣ်ဒီး ဟးဆီလီၤသးလၢပှၤထံပှၤကီၢ်န့ၣ်ဒီး ပှၤဟီၣ်ခိၣ်ဖိ ကဘၣ်ကွၢ်ဆၢၣ်မဲာ်အါထီၣ် ဒီးထံကီၢ်လၢကဘၣ်ကွၢ်ဆၢၣ်မဲာ်ဝဲဒၣ်ထံသံးနိသံးသ့ၣ်တဖၣ်န့ၣ် ထံကျိလီၤသံးသ့ၣ်တဖၣ်န့ၣ် ကအါထီၣ်အါထီၣ်ဝဲဒၣ်လၢဆူမဲာ်ညါန့ၣ်လီၤ. အဝဲအံၤမ့ၢ်တၢ်ဘၣ်ယိၣ်ဆူမဲာ်ညါ လၢပဝဲဒၣ်ပှၤဟီၣ်ခိၣ်ဖိ ပကအိၣ်မူသကိးဝဲဒၣ်လၢဟီၣ်ခိၣ်ချၢဆူမဲာ်ညါန့ၣ်လီၤ. ဒီးပှၤလၢတၢ်ကရၢကရိလၢဂဲၤကျဲးစၢးဂဲၤလိဝဲဒၣ် လၢတၢ်တဲသကိးဝဲဒၣ် ဒ်သိးလၢ technology AI တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ် သုတမၤဘၣ်ဒိဝဲဒၣ် မၤလိတ့ၢ်န့ၢ်လံဝဲဒၣ်လၢတၢ်လဲၤခီဖျိအဖီခိၣ် ဒီးသ့ၣ်ညါဘၣ်ဝဲဒၣ် ဒီးတၢ်ဘၣ်ဒိဘၣ်ထံးစးထီၣ်အိၣ်ဝဲဒၣ်န့ၣ် ထံၣ်ဝဲဒၣ်လံ. အဃိဒီးအဝဲသ့ၣ်ကဘၣ်ဘှီဝဲဒၣ်လၢ အဆိအချ့န့ၣ်လီၤမ့ၢ်နီၤ. အဃိသတးန့ၣ်ဒီး AI ဆူမဲာ်ညါတၢ်ကတ့ထီၣ်အဂီၢ်န့ၣ် တၢ်ကဘၣ်ပာ်သူၣ်ပာ်သးဝဲဒၣ်လၢ သုတမ့ၢ်တၢ်လၢအမၤဘၣ်ဒိဝဲဒၣ် ဟီၣ်ခိၣ်န့ဆၢၣ် မၤဘၣ်ဒိဝဲဒၣ်ထံသံးနိသံး ထံကျိလၢအလီၤသံးသ့ၣ်တဖၣ်တဂ့ၤန့ၣ်လီၤ. ထံကီၢ်တနီၤနီၤလၢအတအိၣ်ဒံးဝဲဒၣ်ဒီး AI အ data center ဆီလီၤအသးလီၢ်ဘၣ်န့ၣ် မုၢ်လၢ်သးခုဝဲဒၣ်လၢ AI အကိးမုၢ်နံၤ တၢ်ကူၣ်ဘၣ်ကူၣ်သ့ကဟဲအိၣ်ဝဲဒၣ်လၢအကီၢ်ဒ်သိးကၠီၣ်တဲၣ်ကီၢ်အသိး ကၠီၣ်တဲၣ်ကီၢ်စ့ၢ်ကီးန့ၣ် စးထီၣ်ကွဲမုာ်ဝဲဒၣ်ဒီးတူၢ်လိာ်ဝဲဒၣ် ထံကီၢ်လၢလဲၤထီၣ်လဲၤထီဒီး AI တၢ်ကူၣ်ဘၣ်ကူၣ်သ့သ့ၣ်တဖၣ် မၢအဟဲပာ်လီၤဝဲဒၣ် data center လၢကၠီၣ်တဲၣ်ကီၢ် ဒ်သိးလီၤ ဒ်သိးတမံၤဃီဒီး Singapore ကီၢ်လၢကွဲမုာ်ဝဲဒၣ် ပှၤထံဒိၣ်ကီၢ်လဲၢ်လၢ လဲၤထီၣ်လဲၤထီဝဲဒၣ်လၢ AI တၢ်ကူၣ်ဘၣ်ကူၣ်သ့သ့ၣ်တဖၣ် ကိးမုၢ်နံၤလဲၤဆီလီၤသးအသိးန့ၣ် ကၠီၣ်တဲၣ်စးထီၣ်ကွဲမုာ်ဝဲဒၣ်န့ၣ်လီၤ. အဝဲအံၤဆူမဲာ်ညါ ကၠီၣ်တဲၣ်ကဘၣ်ကွၢ်ဆၢၣ်မဲာ်တၢ်တမံၤဃီဒီး ထံကီၢ်လၢအဘၣ်ကွၢ်ဆၢၣ်မဲာ်ထံလံၤတၢ်လၢအတူၢ်လိာ်ဝဲဒၣ် AI ကိးမုၢ်နံၤသထ့သကွဲၤလၢအလဲၤဆီလီၤဝဲဒၣ် အကိးမုၢ်နံၤလၢထံအကီၢ်ဒီး ထံသ့ၣ်တဖၣ်န့ၣ် လီၤသံးဝဲဒၣ် ခီဖျိသးလၢ AI စဲးဖီကဟၣ်တၢ်မၤအဃိန့ၣ်လီၤ. ဒီးဆူမဲာ်ညါ ကၠီၣ်တဲၣ်မ့ၢ်မၤဝဲဒၣ်ဒ်အံၤဒီး ကၠီၣ်တဲၣ်စ့ၢ်ကီးန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်တမံၤဃီလၢ ထံကီၢ်လၢအလဲၤခီဖျိဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤ. ဒီးထံကီၢ်တနီၤနီၤထီဒါဝဲဒၣ် ဒီးကမျၢၢ်ဖိတနီၤနီၤထီဒါဝဲဒၣ်လၢ တၢ်တဘၣ်တူၢ်လိာ်ဝဲဒၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိသးလၢပဒိၣ်ပပှၢ်တနီၤနီၤ တၢ်ကွၢ်မဲာ်ကျိၣ်စ့ တၢ်လိၣ်ဘၣ်ဝဲဒၣ်ကျိၣ်စ့သ့ၣ်တဖၣ်ဒ်သိးလၢ စီးပွားရေး AI technology ကလဲၤထီၣ်လဲၤထီစ့ၢ်ကီးလၢထံအကီၢ်န့ၣ်ဒီး ဃုဝဲဒၣ်ကျဲဒ်အံၤလၢတနၢ်ပၢၢ်ဝဲဒၣ် မုၢ်တနံၤတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကပိာ်ထွဲထီၣ်က့ၤလၢ အထံအကီၢ်ဘၣ်ဃးလၢခိၣ်ဃၢၤန့ဆၢၣ်မ့ၢ်ဂ့ၤ ဘၣ်ဃးလၢကမျၢၢ်ဖိ မ့ၢ်ဂ့ၤဒ်လဲၣ်န့ၣ်လီၤ. အဝဲအံၤလၢတၢ်မၤအသးလၢဟီၣ်ခိၣ်ချၢခဲကနံၣ်အံၤ ထံကီၢ်အဘ့ၣ် 20 ဘျဲၣ်လံ လၢဘၣ်ကွၢ်ဆၢၣ်မဲာ်ဝဲဒၣ်တနံၣ်ဒီးတနံၣ်န့ၣ် ထံလီၤသံးကွံာ်ဝဲဒၣ်လၢ ပှၤကမျၢၢ်ဖိတသူဘၣ်ဝဲဒၣ်ထံလၢအကဆှီလၢၤဘၣ်. တမၤအသးဒ်သိးလၢအပူၤကွံာ်လၢၤဘၣ် စးထီၣ်ဝဲဒၣ်ဖဲ AI အဂီၢ်မုၢ်န့ၣ် data center လဲၤဆီလီၤသးလၢကီၢ်န့ၣ်လီၤ. အဝဲအံၤမ့ၢ်တၢ်မၤလိဖးဒိၣ်လၢထံကီၢ်လၢအိၣ်လီၤတဲာ်သ့ၣ်တဖၣ် လၢတနၢ်ပၢၢ်ဝဲဒံးဘၣ် ကပာ်သူၣ်ပာ်သးဝဲဒၣ်အဂီၢ် ပှၤ research ပှၤပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဆၣ်ဒီး ခီဖျိသးလၢပဒိၣ်ပပှၢ်တနီၤနီၤန့ၣ် တပာ်သူၣ်ပာ်သးဒီးတ ခဲဝဲဒၣ်လၢတၢ်ဘၣ်ဒိဝဲဒၣ်န့ဆၢၣ်မ့ၢ်ဂ့ၤ မနုၤမတၤသ့ၣ်တဖၣ်န့ၣ် ဖီခိၣ်ဒီး ဂုာ်ကျဲးစၢးလဲၤဝဲဒၣ်ဆူမဲာ်ညါမဲာ်ညါလၢ တူၢ်လိာ်ဝဲဒၣ်ပှၤထံဒိၣ်ကီၢ်လဲၢ်အတၢ်ကူၣ်ဘၣ်ကူၣ်သ့ AI အ data center server သ့ၣ်တဖၣ်န့ၣ် ကဟဲဆီလီၤဝဲဒၣ်လၢအကီၢ်ပူၤန့ၣ်လီၤ. သမူသကိးသ့ၣ် သုဝဲသုဆိကမိၣ်ဒ်လဲၣ် လၢပတဲဘၣ်လိာ်သးဘၣ်ဃးလၢ AI တၢ်ဂ့ၢ်တၢ်ကျိၤန့ၣ်လီၤ. AI မ့ၢ်တၢ်လၢအဖျဲး မ့ၢ်တၢ်လၢအဂ့ၤ လၢ generation ခဲအံၤဒီးလၢအသီသီ ဘၣ်ဆၣ်သနာ်က့ဒီး တၢ်လၢအပိာ်ထွဲထီၣ်ခံလၢမၤဘၣ်ဒိဝဲဒၣ် ပဝဲဒၣ်ဟီၣ်ခိၣ်တၢ်အိၣ်ဆူၣ်အိၣ်ချ့ မူခိၣ်ကလံၤသီဂီၤ အဝဲဒၣ်န့ဆၢၣ် တၢ်ဘၣ်တ့သ့ၣ်တဖၣ်လၢထံသ့ၣ်တဖၣ်န့ၣ် ဆူမဲာ်ညါ ကလီၤသံးအါထီၣ်အါထီၣ်န့ၣ်လီၤ. တၢ်မ့ၢ်တဘှီဘၣ်အီၤဒီး တၢ်မ့ၢ်တဂုာ်ကျဲးစၢး ဘှါဝဲဒၣ်ကျဲသ့ၣ်တဖၣ်အံၤလၢအဂ့ၤဘၣ်ဒီး ဆူမဲာ်ညါနံၣ် 2030 2050 န့ၣ်ဒီး ဟီၣ်ခိၣ်ဖိ ဟီၣ်ခိၣ်ဒီတဖျၢၣ်ကဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်လၢအဃ့ ထံလၢအဃ့ထီန့ၣ်လီၤ. ဒီးထံလၢအဟီဒ်သိးလၢပီၣ်လဲၣ်ထံအီၤဒုဒီး ပသူအီၤတသ့ဘၣ် ပအီၣ်တသ့ဘၣ်. ဘၣ်ဆၣ်သနာ်က့တၢ်လၢပအဲၣ်ဒိးတဲခဲအံၤန့ၣ် ထံလၢအကဆှီဒ်လၢပှၤဟီၣ်ခိၣ်ဖိလိၣ်ဘၣ်ဝဲဒၣ်အသိးန့ၣ် AI လိၣ်ဝဲဒၣ်စ့ၢ်ကီး အဃိသတးန့ၣ်ဒီး ပှၤကူၣ်ဘၣ်ကူၣ်သ့ကဃုထၢလၢ AI တၢ်လဲၤထီၣ်လဲၤထီလၢကျိၣ်စ့ဧါ ဒီးပှၤကူၣ်ဘၣ်ကူၣ်သ့ကကွၢ်က့ၤတၢ်လၢ ပှၤထံဖိကီၢ်ဖိကမျၢၢ်ဒီး ပှၤဟီၣ်ခိၣ်ဖိအဂီၢ်န့ၣ် အိၣ်ဝဲဒၣ်လၢပှၤသ့ၣ်တဖၣ်အစုပူၤန့ၣ်လီၤ. ဘၣ်မနုၤအဃိလဲၣ် ဖဲလၢစ့အိၣ်တၢ်ကူၣ်ဘၣ်ကူၣ်သ့အိၣ်န့ၣ် ကဲထီၣ်ဝဲဒၣ် power လၢမၤတၢ်သ့ခဲလၢာ်န့ၣ်လီၤ. ကဲပတဲန့ၢ်လိာ်သးပစၢၤပှဲၤအံၤ လၢပဒုးသ့ၣ်ညါလိာ်သးဘၣ်ဃးလၢ AI အတၢ်ဘၣ်ဒိဘၣ်ထံးဒီး AI တၢ်ကဲဘျုးအိၣ်ဝဲဒၣ်ဒ်လဲၣ်န့ၣ်လီၤ. တၢ်ဘျုး